ကီၢ်ပယီၤအဟီၣ်ခိၣ်ဝီၤဒီးအတၢ်အိၣ်သးမုၢ်မဆါတနံၤတဖၣ်, ကွၢ်ဟီၣ်ခိၣ်ဝီၤအဒိနီၣ်ဂံၢ် 1, ကီၢ်အတၢ်အိၣ်သူၣ်လီၤအသးအလီၢ်ကျဲဒီးအတကီၢ်, ကီၢ်ပယီၤမ့ၢ်ကီၢ်အလဲၢ်အထီဒိၣ်, ဖဲအကြၢးဒီးဘၣ်တၢ်ကီဃာ်အီၤလၢကစၢၢ်တုၤမုၢ်တဖၣ်လၢမုၢ်နုာ်, ကလံၤစိးထီၣ်မုၢ်ထီၣ်တခီ, အထီခဲလၢာ်မ့ၢ်ဝဲ 2000 မံလး, ဒီးလၢကလံၤထံးတခီပီၣ်လဲၣ်ကီဃာ်အီၤ, အထီမ့ၢ်ဝဲ 1200 မံလးန့ၣ်လီၤ. ကီၢ်အထီလၢကလံၤထံးတုၤကလံၤစိးအိၣ်ဝဲ 1200 မံလး, လါတံတူ 10 ဒံၣ်ကရံၣ်အဲၣ်ဒီး 30 ဒံၣ်ကရံၣ်အဲၣ်ဘၢၣ်စၢၤ, ကီၢ်အလဲၢ်လၢမုၢ်နုာ်တုၤဆူမုၢ်ထီၣ်အိၣ်ဝဲ 500 မံလး, လီၤကံတူ 91 ဒံၣ်ကရံၣ်အံ ဒီး 101 ဒံၣ်ကရံၣ်အံဘၢၣ်စၢၤ, ဒီးကီၢ်ဒီဘ့ၣ်အ area မ့ၢ်ဝဲ 264,000 square မံလးန့ၣ်လီၤ. လၢထံဆၢကီၢ်ဆၢတကပၤမ့ၢ်ဝဲ, လၢမုၢ်နုာ်တခီ ကီၢ်ဘင်္ဂလားဒ့ၡ် ဒီးကီၢ်အသၣ်, လၢကလံၤစိးတခီ ကီၢ်တံဘဲး, လၢမုၢ်ထီၣ်တခီ ကီၢ်စံၣ်, လီကီၢ်, ဒီးကၠီၣ်တဲၣ်ကီၢ်, လၢကလံၤထံးတခီ ဘင်္ဂလားပီၣ်လဲၣ်ကျီဒီး အ့ဒံယါပီၣ်လဲၣ်ဖးဒိၣ်န့ၣ်လီၤ. ဟီၣ်ခိၣ်မဲာ်ဖံးခိၣ်, ကစၢၢ်တုၤမုၢ်ဖးဒိၣ်သၢဘိလၢအမ့ၢ်ဝဲ, မုၢ်နုာ်ရိမးဒီးမုၢ်ထီၣ်ရိမးတဖၣ်, တလူၢ်လီၤအသးလၢကလံၤစိးဆူကလံၤထံး, အိၣ်ဒီးတၢ်လုၢ်တၢ်တြီၤအဒ့အတြၢ်တဖၣ်ဒီး, လၢကစၢၢ်တုၤတဖၣ်အံၤအဘၢၣ်စၢၤန့ၣ်, ထံကျိသၢဘိလၢအမ့ၢ်ဝဲ, ပျ့ၤလိာ်ကျိ, ကိလိာ်ကျိ, ဒီးဃိလိာ်ကျိတဖၣ်, ယွၤလီၤဝဲလၢကလံၤစိးဆူကလံၤထံး, အိၣ်ဒီးအဒ့အတြၢ်ဖိတဖၣ်စ့ၢ်ကီး, လၢအမၤဘၣ်စီၣ်ကီၢ်ဒီဘ့ၣ်ညါန့ၣ်လီၤ. မုၢ်နုာ်ကစၢၢ်ရိမးတခီ, စးထီၣ်လၢကလံၤထံးဆူကလံၤစိးန့ၣ်, ရခၢၣ်ကစၢၢ်, လူၤၡ့ၣ်ကစၢၢ်, နၤဂးကစၢၢ်ဒီးပးကီၢ်အံးကစၢၢ်တဖၣ်, တူၢ်ရဲၣ်လီၤအသးတတီဘၣ်တတီ, ကစၢၢ်တဖၣ်ထီ, ဘံဒီးအိၣ်တြီယိာ်ဖးဒိၣ်တဖၣ်, ကစၢၢ်ဒီဆိဖးထီတဖၣ်, အိၣ်ဝဲဒၣ်ဒ် ခးကၣ်ဘိရၤစံၣ် 19296 ပ့ၤ, ကစၢၢ်ဒီဆိစၢ်ရၤမတံ 12000 ပ့ၤ, ဒီးဝံတိရံယၤ 10,000 ပ့ၤတဖၣ်န့ၣ်လီၤ. လၢပကိရိမးကစၢၢ်တခီ, စးထီၣ်လၢကစၢၢ်ပိာ်ပၢ် 5000 ပ့ၤတုၤလီၤလၢဃိာ်တကုာ်, တၢ်လူၢ်ခိၣ်ကစၢၢ်ထီၣ်ထီအတၢ်ပာ်ဃု မ့ၢ် 2000 ပ့ၤဘျဲၣ်, ဒီးကစၢၢ်တုၤဒ့တဖၣ်တအါဘၣ်. လၢမုၢ်ထီၣ်ကစၢၢ်ရိမးတခီ, လၢမုၢ်ထီၣ်ကစၢၢ်တခီမ့ၢ် တဝ့ကစၢၢ်, ဒီးလၢကလံၤထံးတကပၤမ့ၢ် တနီသရံၣ်ရိမး, ကစၢၢ်ထီအိၣ်ဒီးအဒ့အတြၢ်အါမး, လၢယိၤကီၢ်န့ၣ် ကစၢၢ်လုၢ်ဖးဒိၣ်, ပလီၢ်ကစၢၢ်လၢပှၤပလီၢ်ဖိအိၣ်ဝဲဆိးဝဲန့ၣ်, လုၢ်လီၤအသးလၢတၢ်ခၢၣ်သးဒီး မုၢ်နုာ်တခီန့ၣ် ကစၢၢ်ပီလီ, တူၢ်လိာ်သးစးထီၣ်လၢကၠီဆဲၣ်, ဆူတီအူ, ဆူဒူသတူၢ်, ကတၢၢ်ဖဲကၠဲးထံယိ, 3616 ပ့ၤ, ကစၢၢ်ခီၣ်ထံး, ဒီးလၢလာ်တခီ, စ့ကၠဲး, ကွဲၤကဘီ, ကစၢၢ်တီနီၤ, ဒီးကစၢၢ်တုၤမုၢ်တဖၣ် တလူၢ်လီၤအသးလၢတနီသရံၣ်, ဒီးပီၣ်လဲၣ်ဘၢၣ်စၢၤတတီဘၣ်တတီန့ၣ်လီၤ. ပျ့ၤလိာ်ဒီးကိလိာ်, ယွၤလီၤခီဖျိတၢ်ဖီခိၣ်အဃိ, အတြီပူၤန့ၣ်လဲၢ်ဝဲ, အိၣ်ဒီးစံၣ်ခိၣ်ပျီပူၤတဖၣ်လၢ တၢ်ထူစံၣ်လိာ်ပှဲၤအဂီၢ်န့ၣ်လီၤ. မ့မ့ၢ်ဃိာ်လိာ်ကျိန့ၣ် ယွၤလီၤခီဖျိကစၢၢ်ကဆူးတဖၣ်အဃိ, မ့တမ့ၢ်လၢအထၣ်တတီဘၣ်ဒီး ပၢၤခိၣ်ပျီပူၤတအိၣ်ဘၣ်. ထံကျိသၢဘိလၢာ်အိၣ်ဒီးအထံထၣ်စွ့လၢအပၢၤ, ဒီးပျီဝဲလၢဟီၣ်ခိၣ်ညၣ်ထံးအဂ့ၢ်, ပာ်ဃုာ်ဒီးမဲစၢ်ကပုာ်တဖၣ်ဂ့ၤမးလၢ ဘု, ဟု, ညါသူ, မိၢ်ဟဲဒီးသဘ့အကလုာ်ကလုာ်အဂီၢ်န့ၣ်လီၤ. တၢ်ကိၢ်တၢ်ခုၣ် 23 ခံပူၤတပူၤ degree ခီတုၤဖဲဝ့ၢ်ကသးအဖီလာ်တစဲးအဃိ, မ့တမ့ၢ်လၢကဆ့ၣ်ကီၢ်စဲၣ်ဘၣ်န့ၣ် ကီၢ်ဒီဘ့ၣ်ညါအိၣ်ဝဲလၢ equatorial region တၢ်ကိၢ်အကျီ, မ့ၢ်တၢ်ကိၢ်အကီၢ်ဒီးကီၢ်ဒီဘ့ၣ်ညါမ့ၢ် monsoon region အဃိ, မ့ၢ်ကီၢ်လၢအကိၢ်သဝံသဝးဒီးတၢ်စူၤဂ့ၤမး, ကီၢ်ဒီတဘ့ၣ်အဂ့ၤဝဲလၢသ့ၣ်ပှၢ်, တၢ်မဲတၢ်မါအကလုာ်ကလုာ်, ဒီးတၢ်သူၣ်တၢ်ဖျးအကလုာ်ကလုာ်အဂီၢ်န့ၣ်လီၤ. တၢ်မဲတၢ်မါတဖၣ် မ့တမ့ၢ်လၢပျ့ၤလိာ်ကျိခၢၣ်သးတတီၤလၢအမ့ၢ် တၢ်ကိၢ်ဃ့အလီၢ်ဘၣ်န့ၣ်, ထံကီၢ်ဒီဘ့ၣ်ညါအိၣ်ဒီး သ့ၣ်ပှၢ်လၢပှဲၤဒီးသ့ၣ်ဝၣ်လုၢ်ဒိၣ်ပှ့ၤဒိၣ်တဖၣ်န့ၣ်လီၤ. လၢကစၢၢ်ဂံၢ်ထံတုၤထီၣ်ဘး 2500 ပ့ၤအလီၢ်န့ၣ်, မ့ၢ်ကီၢ်ဘှ့ သ့ၣ်ပှၢ် သ့ၣ်လၢအလၣ်လီတနံၣ်တဘျီဖဲတၢ်ကိၢ်ခါ, ဒီးလၢပှၢ်တဖၣ်အံၤအပူၤ သ့ၣ်ပဟံၣ်, ဖှ့, ကျီကျ့ၣ်, လၣ်ထၢ, လၣ်နံၤဒီးသီ, ဒီးအဂုၤအါမးဃုာ်ဒီးဝၣ်အကလုာ်ကလုာ်မ့ၢ်ဝဲလီၤ. လၢကစၢၢ်ထီ 2500 ပ့ၤအဖီခိၣ်န့ၣ် သ့ၣ်ဆိအပှၢ်တဖၣ် အိၣ်ဝဲဒီးသ့ၣ်ဒံဆိ, သ့သူ, နံ, ဒီးအဂၤတဖၣ်ဃုာ်ဒီး ဝးဂ့ၤအကလုာ်ကလုာ်တဖၣ် အိၣ်ဝဲအမၤစ့ၢ်ကီးလီၤ. လၢကစၢၢ်ကစီ သၢကထိယဲၢ်ကယၤပ့းဆူအဖီခိၣ် လီၤဆီဒၣ်တၢ်လၢတၢ်လုၢ်ပၢတဖၣ်န့ၣ် တပံာ်တမါတဖၣ်မဲထီၣ်ဝဲဂ့ၤမး ဂ့ၤဝဲလၢတၢ်ဘူၣ်ဆၣ်ဖိကီၢ်ဖိအကလုာ်ကလုာ်တဖၣ်အဂီၢ်န့ၣ်လီၤ. လၢတၢ်ကိၢ်ဃ့အလီၢ်န့ၣ် သ့ၣ်ဒံထီထူၣ်, သးမီကျ့, ဒီးသနၣ်ခါတဖၣ်မဲဝဲအါမးန့ၣ်လီၤ. တၢ်သူၣ်တၢ်ဖျးဒီးတၢ်မုၢ်တၢ်ဘိတဖၣ်, တၢ်သူၣ်တၢ်ဖျးဒီးတၢ်မုၢ်တၢ်ဘိတဖၣ်န့ၣ် ပနီၤဖးအီၤကသ့သၢမ့ၢ်လီၤ. တၢ စံာ်ပှဲၤ, ဘုဟုတဖၣ်တၢ်သူၣ်အီၤအါကတၢၢ်ဒီး ညါသူၣ်သဘ့အကလုာ်ကလုာ်တဖၣ် တၢ်သူၣ်အီၤစ့ၢ်ကီးလီၤ. နံၣ်သိ, မိၢ်ဟဲ, ပသၢတဖၣ်, ဒီးခဲအံၤဆီၣ်တဖၣ် ဘၣ်တၢ်သူၣ်အီၤအါမးစ့ၢ်ကီးန့ၣ်လီၤ. ခံ, ကၢၢ်, ထံကျိကၢၢ်ခိၣ်ဖဲတၢ်ဆူးအဆၢကတီၢ် ထံလုၢ်ဘၢတၢ်အလီၢ်တဖၣ်န့ၣ် ဟီၣ်ခိၣ်မဲစးကပုာ်တဖၣ်ဂ့ၤမး, ညါသူၣ်, မိၢ်ဟဲ, ပသၢဒီးတၢ်ဒိတၢ်လၣ်အကလုာ်ကလုာ်တဖၣ် ဘၣ်တၢ်သူၣ်အီၤန့ၣ်လီၤ. သၢ, ကျိး, လၢကစၢၢ်ဂံၢ်ထံးဒီးကစၢၢ်ကျါပၢၢ်လၢတၢ်ပၢခိၣ်ဘ့လးန့ၣ် ကထံ, ရီဘၢၣ်, သဲး, တုၤရ့ၣ်, တန့, နဲး, တခီ, တကွံ, ဃီဒီးတၢ်သူတၢ်သၣ်အဂၤအါမံၤ ဘၣ်တၢ်သူၣ်အီၤ, ဒီးလၢကစၢၢ်ခိၣ်ဖဲတၢ်ခုၣ်တစဲးအလီၢ်န့ၣ် တဃ့ၢ်, စပံး, အပၢၢ်, သ့တီၣ်, သ့ဆးတဖၣ်အမဲာ်ညါ တၢ်သူၣ်လၢ်ဖး, ကၢ်ဖံးဒီးလၣ်အကလုာ်ကလုာ်, ဒီးလၢထံတၢ်ဆွ့တကပၤတခီ, နိၣ်ဘိ, ဖျီၣ်အဂီၢ်, ကဟီ, လၣ်အဂီၢ်တဖၣ်အိၣ်ဝဲလီၤ. တၢ်ဖံးအီၣ်မၤအီၣ်, ပှၤထံဖိကီၢ်ဖိ 80 မျးကယၤန့ၣ် လုၢ်အီၣ်အသးသမူလၢတၢ်မၤဝဲတၢ်ထူစံာ်ဖဲခုးဒီး ပှၤတဖၣ်အံၤ အိၣ်ဝဲလၢဒူသဝီပူၤလၢ ခိခိၣ်ပှၢ်လၢ်ကျါန့ၣ်လီၤ. ပှၤထံဖိကီၢ်ဖိ 15 မျးကယၤဃၣ်ဃၣ်န့ၣ် မ့ၢ်ပှၤမၤတၢ်ဖိလၢစဲးဖီကဟၣ်တဖၣ်ဒီး ဖံးတၢ်မၤတၢ်လၢဘုစဲး, သ့ၣ်စဲး, အံသၣ်ဆၢစဲး, ရ့ၣ်နီၣ်တၢ်မၤလီၢ်, တၢ်ခုၣ်စၢၣ်ထါလီၢ်, ဒီးလၢစဲးကဟၣ်အလီၢ်အဂုၤအဂၤအကလုာ်ကလုာ်အလီၢ်အကျဲတဖၣ်န့ၣ်လီၤ. ပှၤထံဖိကီၢ်ဖိ 5 မျးကယၤန့ၣ် မ့ၢ်ပှၤသ့လံာ်, မၤအီၣ်လါလဲ, မၤတၢ်လၢပဒိၣ်ပပှၢ်ဒီး တနီၤလုၢ်အီၣ်အသးသမူလၢတၢ်ဆါတၢ်ပှ့ၤ, တၢ်မၤပနံာ်တၢ်ကၤ, တၢ်လဲၤတၢ်က့ၤ, တၢ်ဝံစိာ်တီဆှၢအလီၢ်တဖၣ်န့ၣ်လီၤ. ပှၤကလုာ်ဒူၣ်တဖၣ် 95 မျးကယၤဃၣ်ဃၣ် မ့ၢ်ပှၤထူစံာ်ဖဲခုး, မၤမုာ်မၤဝဲအတၢ်မၤတဖၣ် အိၣ်ဆိးဝဲလၢဒူသဝီခိခိၣ်ပှၢ်ကျါန့ၣ်လီၤ. ဟီၣ်လာ်တၢ်ထူးတၢ်တီၤတဖၣ်, ထံကီၢ်အံၤထူးတီၤဝဲလၢ ဟီၣ်လာ်တၢ်ထူးတၢ်တီၤတဖၣ်, လၢအကျါတဖၣ်မ့ၢ်ဝဲ ရ့ၣ်နီၣ်, စၢၣ်ထး, ပှာ်သူပှာ်ဝါ, စ့, ဝူၤဖရဲၣ်, ဒီးလၢၢ်ဝီလၢၢ်ဝါ, ဒီးတၢ်မျၢ်ထးသံအဂၤတဖၣ်န့ၣ်လီၤ. တၢ်နာ်လၢစၢၣ်ပူၤထးပူၤဒီးလၢၢ်ဂ့ၤလ့ဘၣ်, တုၤလၢထူပူၤစ့ပူၤတဖၣ် အိၣ်အါမး, ဘၣ်ဆၣ်မုၢ်မဆါတနံၤအံၤ တၢ်တပာ်ဖျါဒီးမၤအီၤဒံးဘၣ်. တၢ်လီၢ်လၢတၢ်သ့ၣ်ညါဒီးမၤဝဲတဖၣ်စ့ၢ်ကီး တၢ်တမၤအီၤဂ့ၤဂ့ၤအါအါဒံးဘၣ်. ဟီၣ်လာ်တၢ်ထူးတၢ်တီၤအသံအကးတဖၣ် အိၣ်ဝဲဂီၢ်မုၢ်ဂီၢ်ပၤန့ၣ်လီၤ. တၢ်လဲၤတၢ်က့ၤ, လၢခိတခီ လ့ၣ်မဲၣ်အူ, မီထိၣ်ကါဒီးလ့ၣ်ကျဲ, ခီၣ်ကျဲတဖၣ်အိၣ်ဝဲလီၤ. လ့ၣ်မဲၣ်အူကျဲဖးဒိၣ်အိၣ်ဝဲသၢဘိလီၤ. တၢတဘိ, ဝ့ၢ်တကူၣ်, မါတလ့, မြစ်ကြီးနား လ့ၣ်မဲၣ်အူကျဲ, ခံ, ဝ့ၢ်တကူၣ်, ပျ့ၤဝ့ၢ် လ့ၣ်မဲၣ်အူကျဲ, သၢ, ပသံၣ်, ဟီကတး, ကၠၣ်က့ လ့ၣ်မဲၣ်အူကျဲ, သိလ့ၣ်ကျဲတဖၣ် တၢ်ဘီသတြဲၤဒီးလ့ၣ်မဲၣ်အူကျဲ, ဒီးလၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီအဆၢကတီၢ်န့ၣ် တၢ်ဘီသရူး, ပယီၤကျဲမုၢ်ဒိၣ်, ဒီးလံာ်ဒိၣ်ကျဲမုၢ်ဒိၣ် ဆူကီၢ်လၤသူကီၢ်, ဒီးတၢ်သဘျ့န့ၢ်ဝံၤအလီၢ်ခံ, သိလ့ၣ်ကျဲအသီတဖၣ် တၢ်ဘီအီၤတဘျုးတီၤစ့ၢ်ကီးလီၤ. ကျဲလၢခံကတၢၢ် မ့ၢ်ဝ့ၢ်တကူၣ်ပသံၣ်ကါကျဲလၢထံတၢ်စွ့တဖၣ်န့ၣ်လီၤ. ထံကျဲကဘီသီဖီဒီးချံတဖၣ်အဂီၢ်, အိၣ်ဝဲဒ်အကြၢးဒီး လၢကလံၤကျဲအဂီၢ်, ကဘီယူၤသန့ ဘၣ်တၢ်ဘီအီၤသကုၤကီၢ်ပူၤ, ဘၣ်ဆၣ်အါတက့ၢ် မ့ၢ်လၢသုးသံၣ်တၢ်ဒီတဒၢအဂီၢ်တခီန့ၣ်လီၤ. ထံဖိကီၢ်ဖိနီၣ်ဂံၢ်, ပှၤကလုာ်ခဲလၢာ်လၢကီၢ်ပယီၤအပူၤဖဲ 1977 နံၣ် တၢ်တယာ်ကအိၣ် 36 ကကွဲၢ်ဃၣ်ဃၣ်, ဒီးပမ့ၢ်ဒွးဒ်ကီၢ်အ area အိၣ်အသိးတသးဒီး တမံလၢ်ဝါဝါန့ၣ် ပှၤကအိၣ် 100 ဘျဲၣ်ဘျဲၣ်လီၤ. ဒီးတၢ်အံးဖျါလၢထံဖိကီၢ်ဖိအိၣ်ကီၢ်ပူၤအံၤ တၢ်လီၢ်အိၣ်ဒံးဝဲလၢပှၤအါမးအဂီၢ်န့ၣ်လီၤ. ပမ့ၢ်ပာ်ဖှိၣ်က့ၤတၢ်ဂ့ၢ်လၢအဖီခိၣ်ခဲလၢာ်အံၤန့ၣ် ပထံၣ်ဘၣ်လၢကီၢ်ပယီၤမ့ၢ် တၢ ကီၢ်အဃံအလၤတဘ့ၣ် လၢအိၣ်ဒီးကစၢၢ်ကလိ, တၢ်လုၢ်တၢ်တြီ, ထံကျိထံကွာ်, နိၣ်အီ, သ့ၣ်ဒိၣ်ပှၢ်ထီ, တပံာ်တမါ, တ တၢ်မံလၢ်အကလုာ်ကလုာ်, ထိၣ်ဧိၤလံၣ်ဧိၤ, ဒ့ဧိၤညၣ်ဧိၤဒီး သံၣ်ဧိၤဖီဧိၤအကလုာ်ကလုာ်တဖၣ်န့ၣ်လီၤ. ခံ, မ့ၢ်ကီၢ်လၢအထူၣ်ဝဲတီၢ်ဝဲတဘ့ၣ်လၢအအီၣ်ကုၢ်အီပှဲၤလီၤ. အဂ့ၢ်ဒ်လဲၣ်, ဟီၣ်ခိၣ်ညၣ်ထံးဂ့ၤဝဲလၢ တၢ်မဲတၢ်မါဒီး တၢ်သူၣ်တၢ်ဖျးအကလုာ်ကလုာ်အဂီၢ်, တၢ်ကိၢ်တၢ်သဝံသဝါဒီးတၢ်စူၢ်ဂ့ၤမးလၢတၢ်မဲတၢ်မါ ဒီးတၢ်မုာ်တၢ်ဘိအဂီၢ်, သ့ၣ်ပှၢ်တဖၣ်လၢပှဲၤဝဲဒီးသ့ၣ်ဝၣ်လုၢ်ဒိၣ်ပှ့ၤဒိၣ်အကလုာ်ကလုာ်, န့ဆၢၣ်ပနံာ်ဒီးဟီၣ်လာ်တၢ်ထူးတၢ်တီၤ ဒ်စၢၣ်ထးလၢာ်လ့အကလုာ်ကလုာ်တဖၣ်အိၣ်ဝဲ, တပံၤတမါဒီးနီၣ်ဧိၤမံၤဧိၤဂ့ၤလၢ တၢ်ဘူၣ်ဆၣ်ဖိကီၢ်ဖိအကလုာ်ကလုာ်တဖၣ်အဂီၢ် အိၣ်ဝဲအါအါဂီၢ်ဂီၢ်, နိၣ်အီထံကျိထံကွၢ် လၢပှဲၤဒီးဒ့ၣ်ညၣ်အကလုာ်ကလုာ်တဖၣ်, ဒီးထံလီၤဆူလၢကဟၣ်လီၤမ့ၣ်အူ လီၤဆဲးတဖၣ် အိၣ်လၢအိၣ်လီၤဂီၢ်မုၢ်ဂီၢ်ပၤလၢထံကီၢ်ဒီဘ့ၣ်အဂီၢ်လီၤ. သၢ, ဟီၣ်ကဝီၤဒီးတၢ်လီၢ်အိၣ်လၢပှဲၤဝဲလၢပှၤကအိၣ်ကဆိးဒီး မၤအီၣ်မၤအီအဂီၢ် အိၣ်ဒံးဝဲအါမး. ထံကီၢ်န့ၣ်တၢ်သဘျ့လၢ 1948 နံၣ်, ဒီးတုၤလီၤခဲအံၤန့ၣ် ပှဲၤထီၣ် 30 နံၣ်ဃၣ်ဃၣ်လံ. ဘၣ်ဆၣ်တၢ်လဲၤထီၣ်လဲၤထီတအိၣ်ဘၣ်. အိၣ်ဒၣ်ထဲတၢ်ဂုၤက့ၤလီၢ်ခံ, ထံကီၢ်တၢ်ဟးဂီၤ, တၢ်ထုးထီၣ်ပနံာ်တဖၣ် ဆှၢန့ၢ်ဒံး အဲကလံးမၤလဲၣ်အီၣ်ကီၢ်တဖၣ် အခီလနံၣ်အစိၤဒီး ထံဖိကီၢ်ဖိတဖၣ် တူၢ်ဘၣ်တၢ်ကီတၢ်ခဲအကလုာ်ကလုာ်ဒီး ဒိၣ်န့ၢ်ဒံးဖုၣ်ခီၣ်ယပၢ်အစိၤတခီဒ်န့ၣ်လီၤ. မုၢ်မဆါတနံၤအံၤ ထံလီၢ်ကီၢ်ပူၤတၢ်ဒုးအိၣ်သကုၤဆးဒး, ဒီးယံာ်ထီၣ်အၢထီၣ် ကိၢ်ထီၣ်ဂီၤထီၣ် နးထီၣ်, ဒူသဝီဟံၣ်ဃီတဖၣ်မ့ၣ်အူအီၣ်, ကမျၢၢ်သဝီဖိတဖၣ်ဘၣ်ဃ့ၢ်မှံဟးဖျိး, ဟံၣ်ဃီတအိၣ်တၢ်အီၣ်တအိၣ်, တၢ်ဖံးအီၣ်မၤအီၣ်အလီၢ်တဖၣ် ဟးမုၢ်ဟးဂီၤ လီၤမုၢ်လီၤဃီဝဲ, တၢ်ထုးထီၣ်ပနံာ်တဖၣ် စှၤလီၤဝဲကိးကပၤလၢတၢ်ကိးမံၤ, တၢ်ထူစံာ်လိာ်ပှဲၤဒီး စဲးဖီကဟၣ်ခဲလၢာ်, တၢ်ပှ့ၤတၢ်ကလံၤဒိၣ်ထီၣ်လီၤပျံၤလီၤဖုးမးတနဲၣ်နဲၣ်, တၢ်ဖိတၢ်လံၤတဖၣ်ကၤဒီးအပှ့ၤဒိၣ်, ကျိၣ်စ့အပှ့ၤလီၤ, စ့စးခိတခီကဖီထီၣ်, ပနံာ်သူ black market အါထီၣ်ရူၤရူၤ, တၢ်ဖံးအီၣ်မၤအီၣ်ကီခဲ, ပှၤမၤတၢ်တအိၣ်အါထီၣ်, တၢ်ဟးဂီၤလၢသကဲးပဝးတဖၣ် ဒိၣ်ထီၣ်အါထီၣ်, တၢ်ဟုၣ်တၢ်ဘျၣ်တမျိးတမျာ်, တၢ်ကလုာ်ကလိၤ, တၢ်မူတၢ်ဘှီးအကလုာ်ကလုာ်, တၢ်ဆဲးတၢ်လၤလီၤရၢၢ်ဒိၣ်ထီၣ်, တၢ်လဲၤတၢ်က့ၤကီခဲ, တၢ်ဘံၣ်တၢ်ဘၢတအိၣ်, ဒံမိၣ်ခြ့စံၣ်အခွဲးယာ်ဟါမၢ်, တၢ်သဘျ့တအိၣ်, ထံကီၢ်အကမၣ်လၢထံဂုၤကီၢ်ဂၤမ့ၢ်ဂ့ၤ, အါထီၣ်ဂီၢ်ထီၣ်, တခီဘီမုၢ်စ့, စ့ပာ်ကီၤ, ထူစ့ပာ်ကီၤစှၤလီၤ. ပှၤထံဂုၤကီၢ်ဂၤဖိတဖၣ်ဂီၤစုဂီၤခီၣ်, ခဲၣ်သူခဲၣ်ဂီၤ, ဒီးဒုးအိၣ်ထီၣ်တၢ်သဘံၣ်သဘုၣ်အါထီၣ်, ထံဖိကီၢ်ဖိတဖၣ်ဘၣ်ကီဘၣ်ခဲ, အိၣ်ဝံၤအိၣ်စ့ၤ ဖီၣ်တူၢ်နးတူၢ်န့ၣ်လီၤ. တၢ်အိၣ်သးဒ်အံၤန့ၣ် မ့ၢ်လၢ တၢ, ပှၤပၢတၢ်ဖိတဖၣ် မ့ၢ်ပယီၤကလုာ်ဒိၣ်, ဒီးသူပယီၤကလုာ်ဒိၣ်စိသနူ, ဆီၣ်တံၢ်မၤနၢၤဆီၣ်ဘံဆီၣ်ဘၢ ကလုာ်ဒူၣ်အဂၤအဃိ, ထံလီၢ်ကီၢ်ပူၤတၢ်ဒုးတၢ်ယၤအိၣ်ထီၣ်ဝဲ, ထံလီၢ်ကီၢ်ပူၤတၢ်မုာ်တၢ်ခုၣ်တအိၣ်ဘၣ်. ခံ, ပှၤပၢတၢ်တဖၣ်မ့ၢ်သုးပဒိၣ်ဒီး သုးအသုးအသံၣ်, ပှၤဖီၣ်စုကဝဲၤတဖၣ်လၢအဘျုးအဂီၢ်လီၤ. တၢ်ပၢတၢ်ပြးမ့ၢ်ဝဲ ဖဲစ့းသုးမီၤစိရိၤ တၢ်ပၢတၢ်ပြးလီၤ. ဒုးအိၣ်ထီၣ်မၤဆလး တပာ်တံၢ်သနူ, ကွၢ်ဒၣ်တၢ်အဘျုးဒၣ်ဝဲ, တကွၢ်တၢ်လၢထံဖိကီၢ်ဖိအဂီၢ်ဘၣ်. အီၣ်ကဘျံးအီၣ်ကဘျၣ်, မၤတၢ်တတီတလိၤလၢကျဲကိးဘိဒဲး, လၢအမၤဆလးပာ်တံၢ်ဒီးသုးပဒိၣ်အဂီၢ်လီၤ. လွံၢ်, တၢ်ကျဲတဖၣ်တဘၣ်လိာ်ဖိးဒ့ဒီးထံကီၢ်အတၢ်အိၣ်သးဒီး တကဲဘျုးလၢထံဖိကီၢ်ဖိအဂီၢ်ဘၣ်. ယဲၢ်, တၢ်ရဲၣ်ကျဲၤတဖၣ်အိၣ်ဒၣ်လၢဆးခိအဖီခိၣ်, တၢ်မၤတအိၣ်, တၢ်မၤတလဲၤဒ်တၢ်ကျဲၤအသိးဘၣ်. ဃု, တၢ်ကတိၤအါ, တၢ်မၤစှၤ, တၢ်ကတိၤဒိၣ်သွါ, အတၢ်မၤထီဒါဒီးအတၢ်တဲန့ၣ်လီၤ. ကလုာ်ဒူၣ်တဖၣ်ဘၣ်တူၢ်ဘၣ်ခီၣ်ဘၣ်တၢ်ဒိၣ်ကတၢၢ်နးကတၢၢ်, ဖှီၣ်ကတၢၢ်, မ့ၢ်တဒုးတၢ်ဒီးကသံအဃိ, ဒ်သိးသုတသံအဂီၢ် ဘၣ်ဂဲၤဆၢထၢၣ်ဖီၣ်ထီၣ်စုကဝဲၤဒီး ဒုးပၢၢ်ဆၢထီဒါက့ၤ တၢ်လၢအတၢ်အိၣ်မူအိၣ်ဂဲၤ အတၢ်သဘျ့ဒီးအတၢ်ထူၣ်ဖျဲးအဂီၢ်န့ၣ်လီၤ. အခိၣ်ခံ, ကလုာ်ဒူၣ်တဖၣ်အတၢ်အိၣ်ဆိးလီၢ်ကျဲဒီး အတၢ်အိၣ်သးမုၢ်မဆါတနံၤအံၤ, တၢ, ကလုာ်ဒူၣ်တၢ်အိၣ်တၢ်ဆိးလီၢ်ကျဲတဖၣ်, ကလုာ်ဒူၣ်တဖၣ်ခဲလၢာ်လၢကီၢ်ပယီၤပူၤအံၤ, အိၣ်ဆိးဝဲလၢထံဆၢကီၢ်ဆၢ, ဒီးအိၣ်ကီဃာ်ကီၢ်ပယီၤအံၤန့ၣ်လီၤ. စးထီၣ်လၢမုၢ်နုာ်ကလံၤထံးန့ၣ် ပှၤရခၢၣ်ဖိအိၣ်ဝဲ, ဒီးထီၣ်ဆူကလံၤစိးတတီၤန့ၣ် ပှၤခၠီ, နၤကါ, ကခ့ၣ်အိၣ်ဝဲဒီး က့ၤလီၤဆူကလံၤထံးတဆီဘၣ်တဆီန့ၣ် ယိၤ, ပလီၢ်, ယိၤတရူး, လါဟူၣ်, အံၣ်ကီ, ပအိၣ်, ပဒီၣ်, ကရ့ၣ်နံၣ်, ကညီဒီးမိၢ်တဖၣ်အိၣ်ဝဲဆိးဝဲန့ၣ်လီၤ. ကလုာ်ဆံးအဂၤတဖၣ် ဒ်လံာ်ဆူလံာ်ဆှံ, ဓနု, အ့ဖိ, မၠီၣ်, ကညီသူဒီးကညီတိၤပျ့အိၣ်ဝဲလၢယိၤကီၢ်အပူၤ, ကဒူးကနါဖိတဖၣ် အိၣ်ဝဲလၢကသးကီၢ်ရ့ၣ်ဒီး ပှၤဆလူးဖိတဖၣ် အိၣ်လၢဘျံးအကီၢ်ကရူၢ်တဖၣ်န့ၣ်လီၤ. မ့တမ့ၢ်ဘၣ်လၢရခၢၣ်ဒီးမိၢ်အိၣ်တၢ်အလီၢ်ကျဲဘၣ်ဒီး, တၢ်လီၢ်တၢ်ကျဲလၢကီၢ်ဆၢတဖၣ်အံၤမ့ၢ် ကစၢၢ်ကလိကျါဒီး တၢ်လုၢ်တၢ်တြီ သ့ၣ်ဒိၣ်ပှၢ်တီၣ်, တၢ်လဲၤတၢ်က့ၤကီ တၢ်ဆူးတၢ်ဆါအါဒီး တၢ်လဲၤထီၣ်လဲၤထီစှၤဝဲန့ၣ်လီၤ. မ့ၢ်လၢအအိၣ်လၢထံဆၢကီၢ်ဆၢ အိၣ်စဲဘူးဒီးထံဂုၤကီၢ်ဂၤအဃိ, လၢထံကီၢ်အတၢ်ဒီသဒၢ ဒီးတၢ်ဒုးသုးဒုးသံၣ်အဂီၢ် မ့ၢ်တၢ်လီၢ်အကါဒိၣ်တဖၣ်န့ၣ်လီၤ. လၢအတကပၤတခီ, ကလုာ်ဒူၣ်အတၢ်အိၣ်ဆိးအလီၢ်ကျဲတဖၣ်အံၤ အိၣ်ဒီးအတၢ်ဂ့ၢ်အါမးဒ်အဖီလာ်အသိးအံၤန့ၣ်လီၤ. ကစၢၢ်ကလိတၢ်လုၢ်တၢ်တြီ, ကစၢၢ်တြီဒီးတၢ်လုၢ်တၢ်ပၢတဖၣ်ခဲလၢာ် အိၣ်ဒီးဟီၣ်ခိၣ်ညၣ်ထံးဂ့ၤတဖၣ် ကစီဒီလၢတၢ်သူၣ်တၢ်ဖျးအဂီၢ်, သ့ၣ်ပှၢ်တဖၣ်အိၣ်ဒီးသ့ၣ်ဝၣ် တၢ်လုၢ်ဒိၣ်ပှ့ၤဒိၣ်အကလုာ်ကလုာ်လၢ တၢ်ဘှီဟံၣ်ဃီတၢ်ပီးတၢ်လီဒီး ထုးထီၣ်ပနံာ်အကလုာ်ကလုာ်အဂီၢ်လီၤ. တၢ်ကိၢ်တၢ်ခုၣ်ဒီးတၢ်စု မုာ်ဂ့ၤဝဲလၢတၢ်သူၣ်တၢ်ဖျးအဂီၢ်, တပံၤတမါဒီးနီၣ်ဧိၤမံၤဧိၤတဖၣ် ဂ့ၤဝဲလၢတၢ်ဘူၣ်ဆၣ်ဖိကီၢ်ဖိအကလုာ်ကလုာ်အဂီၢ်လီၤ. ဟီၣ်လာ်တၢ်လုၢ်ဒိၣ်ပှ့ၤဒိၣ် စၢၢ်ထး ထူ စ့ ဒီးတၢ်လုၢ်ဒိၣ်ပှ့ၤဒိၣ် အိၣ်ဝဲအါအါဂီၢ်ဂီၢ်သကုၤဆးဒးလီၤ. ထံလီၢ်ဆူအိၣ်ဝဲအါမးသကုၤဆးဒးလၢ လီၤစဲးတဖၣ်အဂီၢ်လီၤ. တၢ်လီၢ်အိၣ်ဝဲသကုၤကစၢၢ်လၢ တၢ်မ့ၢ်ဘီတမၢၣ်တီဃာ်ထံဒီး ကမၤန့ၢ်ထံသဟီၣ်လၢလီၤစဲးအဂီၢ်, ဒီးတဘျီဃီဒုးကဲထီၣ်ထံဘိတဖၣ် သ့ညီကဒၣ်လၢတၢ်သူၣ်တၢ်ဖျးအကလုာ်ကလုာ်အဂီၢ်လီၤ. စံၣ်ပှဲၤဒီးကျီအကလုာ်ကလုာ်, တၢ်လီၢ်လၢပှၤကအိၣ်ကဆိးဒီးမၤအီၣ်မၤအီအဂီၢ် အိၣ်ဒံးဝဲအါအါဂီၢ်ဂီၢ်လီၤ. မ့ၢ်လၢအအိၣ်လၢထံဆၢကီၢ်ဆၢ အိၣ်စဲဘူးဒီးထံဂၤကီၢ်ဂၤတဖၣ်အဃိ, တၢ်ဟးထီၣ်က့ၤနုာ် ဒီးရ့လိာ်အသးဒီးထံကီၢ်အိၣ်စဲဘူးတဖၣ်ညီဝဲန့ၣ်လီၤ. ကလုာ်ဒူၣ်အလီၢ်အိၣ်လီၢ်ဆိးလၢကီၢ်ဆၢတဖၣ်ခဲလၢာ် မ့ၢ်ထံကီၢ်ဒီဘ့ၣ် 60 မျးကယၤ ဒီးကဝီၤဃာ်ပယီၤ ကလုာ်ဒူၣ်လၢခိကျဲတခီခဲလၢာ်န့ၣ်လီၤ. ပီၣ်လဲၣ်နံၤတခီ, ရခၢၣ်, ကညီ, မိၢ်, ဆလိၣ်တဖၣ် အိၣ်ကဝီၤစ့ၢ်ကီးပယီၤကလုာ်ဒူၣ်န့ၣ်လီၤ. ကလုာ်ဒူၣ်တဖၣ်အတၢ်အိၣ်တၢ်ဆိးလီၢ်ကျဲတဖၣ်န့ၣ် လီၤဆီဒီးပယီၤကလုာ်လၢတၢ်ဂ့ၢ်ခံမံၤလီၤ. တၢ, ပှၤကလုာ်ဒူၣ်တဖၣ်အါတက့ၢ်အိၣ်လၢထံဆၢကီၢ်ဆၢ တၢ်လီၢ်ထီၣ်ထီ ကစၢၢ်ကျါအါတက့ၢ်သနာ်က့ တနီၤစူရိအိၣ်ဖှိၣ်လၢပၢၤခိၣ်ပျီပူၤအါမးစ့ၢ်ကီးန့ၣ်လီၤ. အဒိ ကညီတဖၣ်အိၣ်ဝဲလၢပျီပူၤလၢပျ့ၤလိာ်ကျိ, ကိလိာ်ကျိဒီးဃိာ်လိာ်ကျိတဖၣ်အတြီပၢၤခိၣ်ဒီး ထံတၢ်စွ့တဖၣ်အါမးလီၤ. ကညီလၢထံတၢ်စွ့န့ၣ် အါန့ၢ်ကညီလၢမုၢ်ထီၣ်, ထံတၢ်စွ့ပီၣ်လဲၣ်ကၢၢ်ခိၣ်တုၤလၢပျ့ၤထၣ်တဖၣ် ဒ်ပံၣ်စလူၣ်, ပၠးမလီတဖၣ်န့ၣ် ကညီတဖၣ်အိၣ်ဝဲအါမးစ့ၢ်ကီးလီၤ. ယိၤတဖၣ်, ယိၤတဖၣ်အိၣ်ဝဲလၢယမဲသ့, တီအူ, ဖၠူ, လၢၢ်ဒိၣ်, ရွှေကျင်, သာယာဝတီ, အိကၣ်, တဲကၠံ, ဝနဲၣ်ဆီတဖၣ်ဂီၢ်မုၢ်စ့ၢ်ကီးဒီး ဆီတဖၣ်အိၣ်ဝဲလၢတၢ်လီၢ်ဒ်သယဲၣ်, အၣ်သၣ်ဒီးမ့ၢ်ဘူအါမးန့ၣ်လီၤ. ခံ, ကလုာ်ဒူၣ်တဖၣ်တအိၣ်ထဲလၢကီၢ်ပယီၤပူၤဘၣ်, မ့မ့ၢ်အိၣ်ဆိးဝဲလၢထံကီၢ်အိၣ်စဲဘူးလိာ်သးတဖၣ်အါမးစ့ၢ်ကီးန့ၣ်လီၤ. အဒိ ယိၤတဖၣ်အိၣ်လၢတရူးကီၢ်အါမး, ယိၤလၢတရူးကီၢ်ပူၤန့ၣ် အါန့ၢ်ဒံးယိၤလၢကီၢ်ပယီၤ, တရူးဟ့ၣ်ယိၤကီၢ်စဲၣ်လီၤ. ယိၤအိၣ်စ့ၢ်ကီးလၢကီၢ်လီ, Cambodia ဒီးကၠီၣ်တဲၣ်ကီၢ်လီၤ. ကညီဖိတဖၣ်အိၣ်စ့ၢ်ကီးလၢကၠီၣ်တဲၣ်ဒီးလီကီၢ်တဖၣ်လီၤ. ကခ့ၣ်, ကခ့ၣ်တဖၣ်အိၣ်လၢကီၢ်ဆၣ်တရူးကီၢ်စ့ၢ်ကီးလီၤ. မိၢ်, မိၢ်တဖၣ်အိၣ်လၢကၠီၣ်တဲၣ်ကီၢ်, ဆီ, ဆီတဖၣ်အိၣ်လၢကီၢ်အၣ်သၣ်ဒီးမဏိပူရ, လါဟူ, ဝး, မၠီၣ်, အံၣ်ကီ, လံၣ်ၡီ တဖၣ်အိၣ်လၢတရူးကီၢ်အါမးန့ၣ်လီၤ. ခံ, ကလုာ်ဒူၣ်ကီၢ်စဲၣ်တဖၣ်လၢဒုၣ်ဒါဟ့ၣ်ဝဲ, စးထီၣ်လၢကီၢ်ပယီၤန့ၢ်တၢ်သဘျ့အဘျၣ်လၢ 1948 နံၣ် တုၤလီၤခဲအံၤ, ပယီၤကလုာ်ဒူၣ်ပၢတၢ်တဖၣ် ဟ့ၣ်ကလုာ်ဒူၣ်နွံကလုာ်လၢကီၢ်စဲၣ်တဖၣ်ဒီး ကီၢ်ပယီၤလၢကီၢ်စၢဖှိၣ်န့ၣ်လီၤ. လၢဖဆပလအစိၤ, ယိၤ, ကခ့ၣ်, ကရ့ၣ်နံၣ်, ကညီဒီးဆီတဖၣ်န့ၣ် န့ၢ်ဘၣ်ကီၢ်ဒီး လၢန့ၣ်ဝ့သုးပဒိၣ်အစိၤတခီ, အခီၣ်ထံးစံးဝဲလၢ တၢ်ဟ့ၣ်ကီၢ်စဲၣ်န့ၣ် တကြၢးဘၣ်သနာ်က့ ဟ့ၣ်ဝဲရခၢၣ်ဒီးမိၢ်တဖၣ်လၢကီၢ်စဲၣ်န့ၣ်လီၤ. ကီၢ်စဲၣ်ခဲလၢာ်တဖၣ်အံၤ အိၣ်ဒၣ်အမံၤလီၤ. ကလုာ်ဒူၣ်လၢန့ၢ်ကီၢ်စဲၣ်တဖၣ် လၢအကီၢ်စဲၣ်အဖီခိၣ်န့ၣ် တၢ်စိတၢ်ကမီၤတအိၣ်နီတမံၤဘၣ်. သုးပဒိၣ်ဟံးဃာ်ထံရူၢ်ကီၢ်သဲးဒီး တၢ်ပၢတၢ်ပြးတၢ်စိတၢ်ကမီၤခဲလၢာ်ခဲဆ့, ကလုာ်ဒူၣ်ပဒိၣ်ပပှၢ်ပၢတၢ်တဖၣ်န့ၣ် မ့ၢ်ဒၣ်သုးပဒိၣ်ပယီၤကလုာ်ဒူၣ်တဖၣ် အနီၢ်နီၢ်တခီ ဘၣ်မၤဒၣ်ဒ်သုးပဒိၣ်မၢအီၤလီၤ. မၤဖဲအသးဒ်အထံၣ်ဝဲအဂ့ၢ်အသိးတသ့နီတစဲးဘၣ်. ပယီၤကလုာ်ဒူၣ်ဒီးသုးသံၣ်တဖၣ် ဒိၣ်စိဝဲလၢတၢ်ကိးမံၤဒဲးအပူၤန့ၣ်လီၤ. ကီၢ်စဲၣ်တဖၣ်အလဲၢ်အထီ ဒီးအတၢ်စိတၢ်ကမီၤ တမ့ၢ်ဒ်ကလုာ်ဒူၣ်တဖၣ်အတၢ်အဲၣ်ဒိးအသိးလ့ၤတက့ၢ်ဘၣ်. မ့ၢ်ဒၣ်ကီၢ်စဲၣ်အဘျၣ်တဖၣ် ဒီးပယီၤကလုာ်ဒူၣ် ပာ်ဟ့ၣ်လီၤအသးလၢကလုာ်ဒူၣ်ကီၢ်စဲၣ်တဖၣ်ဒ်အံၤန့ၣ် မ့ၢ်ဒၣ်ကမၤအိၣ်အမဲာ်လၢဟီၣ်ခိၣ်ချၢ, ကပာ်ဖျါအသးလၢမ့ၢ်ပှၤသးလဲၢ်, ကမၤလီၤဖးကလုာ်ဒူၣ်တဖုဒီးတဖု, ထိၣ်အ့ၣ်လိာ်က့ၤအသးကဒဲကဒဲ, ကဒုးထီဒါလိာ်က့ၤအသး, ဒီးကမၤသံမၤဝီလိာ်က့ၤအသးကဒဲကဒဲအဂီၢ်န့ၣ်လီၤ. ကီၢ်စဲၣ်တဖၣ်အ area, ပှၤနီၣ်ဂံၢ်, ဝ့ၢ်ခိၣ်, ကီၢ်ဆၣ်တဖၣ်ဒီး ပှၤကလုာ်အိၣ်ဆိးတဖၣ် မ့ၢ်ဒ်အဖီလာ်အံၤအသိးန့ၣ်လီၤ. နီၣ်ဂံၢ် 1, ယိၤကီၢ်စဲၣ်, အ area အိၣ်ဝဲ 6,0123, ထံဖိကီၢ်ဖိနီၣ်ဂံၢ်အိၣ်ဝဲ သၢကကွဲၢ်တကလီၢ်နွံကလးဃိးကထိခံကယၤတဆံလွံၢ်, ဝ့ၢ်ခိၣ်န့ၣ်မ့ၢ်ဝဲ တောင်ကြီး, ကီၢ်ဆၣ်အိၣ် 52 ဘ့ၣ်, ကလုာ်အိၣ်ဆိးတဖၣ်မ့ၢ်ဝဲ ယိၤ, ပလီၢ်, ကခ့ၣ်, လါဟူ, ဝး, တရူး, လံၣ်ၡီ, အံၣ်ကီ, မၠီၣ်, ကညီ, ကညီသူ, ကညီဝီ, ကညီတိာ်ပျ့ၤ. 2, ကခ့ၣ်ကီၢ်စဲၣ်, အ area အိၣ်ဝဲ 37,900, ထံဖိကီၢ်ဖိအနီၣ်ဂံၢ်အိၣ်ဝဲ နွံကလီၢ်သၢကလးယဲၢ်ကထိတကယၤလွံၢ်ဆံလွံၢ်, ဝ့ၢ်ခိၣ်န့ၣ်မ့ၢ်ဝဲ မြစ်ကြီးနား, ကီၢ်ဆၣ်အိၣ် 10 ဘ့ၣ်, ကလုာ်အိၣ်ဆိးတဖၣ်မ့ၢ်ဝဲ ကခ့ၣ်, ကဒူးကနၣ်, ယိၤ. 3, ခၠီကီၢ်စဲၣ်, အ area အိၣ် 1,400, ထံဖိကီၢ်ဖိနီၣ်ဂံၢ်အိၣ်ဝဲ သၢကလီၢ်ခံကလးခံကထိခွံဆံလွံၢ်, ဝ့ၢ်ခိၣ်န့ၣ်မ့ၢ်ဝဲ ဖလၣ်, ကီၢ်ဆၣ်အိၣ်ခွံဘ့ၣ်, ကလုာ်အိၣ်ဆိးတဖၣ်မ့ၢ်ဝဲ ခၠီအကလုာ်ကလုာ်န့ၣ်လီၤ. 4, ကညီကီၢ်စဲၣ်, အ area အိၣ်ဝဲ 9,430, ထံဖိကီၢ်ဖိအနီၣ်ဂံၢ်အိၣ်ဝဲ ဃိးကလီၢ်ယဲၢ်ကလးဃုကထိခံကယၤတဆံဃိး, ဝ့ၢ်ခိၣ်န့ၣ်မ့ၢ်ဝဲ ဖၣ်အၣ်, ကီၢ်ဆၣ်အိၣ်နွံဘ့ၣ်, ကလုာ်အိၣ်ဆိးတဖၣ်မ့ၢ်ဝဲ ကညီ, ယိၤ, မိၢ်, ပအိၣ်. 5, ကရ့ၣ်နံၣ်ကီၢ်စဲၣ်, အ area အိၣ်ဝဲ 4,820, ထံဖိကီၢ်ဖိအနီၣ်ဂံၢ်အိၣ်ဝဲ တကလီၢ်ခံကလးဃုကထိလွံၢ်ကယၤခွံဆံခံ, ဝ့ၢ်ခိၣ်မ့ၢ်ဝဲ လွဲၢ်ကီၢ်, ကီၢ်ဆၣ်အိၣ်ဝဲဃုဘ့ၣ်, ကလုာ်အိၣ်ဆိးတဖၣ်မ့ၢ်ဝဲ ကရ့ၣ်နံၣ်, ပဒီၣ်, ယိၤ, ပအိၣ်. 6, မိၢ်ကီၢ်စဲၣ်, အ area တၢ်တပာ်ဖျါဝဲဘၣ်, ထံဖိကီၢ်ဖိအနီၣ်ဂံၢ်အိၣ်ဝဲ တကကွဲၢ်သၢကလီၢ်တကလးသၢကထိန့ၣ်လီၤ. ဝ့ၢ်ခိၣ်မ့ၢ်ဝဲ မော်လမြိုင်, ကီၢ်ဆၣ်အိၣ် 10 ဘ့ၣ်, ကလုာ်အိၣ်ဆိးတဖၣ်မ့ၢ်ဝဲ မိၢ်, ကညီ, ပအိၣ်, ပယီၤန့ၣ်လီၤ. နီၣ်ဂံၢ် 7, ရခၢၣ်ကီၢ်စဲၣ်, အ area တၢ်ပာ်ဖျါတအိၣ်, ထံဖိကီၢ်ဖိအနီၣ်ဂံၢ်အိၣ်ဝဲ တကကွဲၢ်နွံကလီၢ်တကလးခွံကယၤတဆံသၢ, ဝ့ၢ်ခိၣ်မ့ၢ်ဝဲ စစ်တွေ, ကီၢ်ဆၣ်အိၣ်ဝဲ 17 ဘ့ၣ်, ကလုာ်အိၣ်ဆိးတဖၣ်မ့ၢ်ဝဲ ရခၢၣ်, မူၤကၠၤဟံ, ကီၢ်လၤသူ, ခၠီ, ကညီတဖၣ်န့ၣ်လီၤ. တိၢ်နီၣ်ဆၢတရံး 1, ပမ့ၢ်ကွၢ် ပယီၤထံဖိကီၢ်ဖိလၢကီၢ်ဒီဘ့ၣ်ဒံး 1973 နံၣ် စရီတၢ်ပာ်ဖျါန့ၣ် ထံဖိကီၢ်ဖိခဲလၢာ်အိၣ်ဝဲ 28 ဖီယဲၢ်ကကွဲၢ်, ဒီးစရီလၢတၢ်ဖီခိၣ်အံၤပာ်ဖျါအသိး ကီၢ်စဲၣ်လၢအဘၣ်တၢ်ဟ့ၣ်အီၤတဖၣ် ထံဖိကီၢ်ဖိခဲလၢာ်မ့ၢ်ဝဲဒၣ် ဃိးကကွဲၢ်ဘျဲၣ်ဘျဲၣ်ဝဲန့ၣ်လီၤ. တိၢ်နီၣ်ဆၢတရံး 2, ကညီဖိလၢအနီၣ်ဂံၢ်အိၣ်စှၤကတၢၢ်ယဲၢ်ကကွဲၢ်ဘျဲၣ်န့ၣ် အကီၢ်စဲၣ်ဒီဘ့ၣ်ညါအပူၤ ထံဖိကီၢ်ဖိခဲလၢာ်အိၣ်ဝဲဒၣ် ဃိးကလီၢ်ဧိၤန့ၣ်လီၤ. 3, ကလုာ်ဒူၣ်တဖၣ်အပှၤနီၣ်ဂံၢ်စရီဒီးဖးဖီမုၢ်စရီတဖၣ်, ကီၢ်ပယီၤဖးဖီမုၢ်စရီ လၢတၢ်ဟံးန့ၢ်ပာ်ဖျါအီၤလီၤတံၢ်လီၤဆဲးလၢခံကတၢၢ်မ့ၢ်ဒၣ် 1931 နံၣ်န့ၣ် တၢ်ထၢဖးဖီမုၢ်စရီလၢကီၢ်ပယီၤပူၤသနာ်က့ ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီကဲထီၣ် အဲကလံးပဒိၣ်ဘၣ်ဂုာ်က့ၤအခံပစူၢ်ပတ့ၢ် စရီပတီၢ်တဖၣ်လီၤမုၢ်လီၤမၢ်အဃိ တၢ်ပာ်ဖျါထီၣ်က့ၤအီၤတသ့လၢၤဘၣ်. တုၤတၢ်သဘျ့န့ၢ်က့ၤဝံၤအလီၢ်ခံ ဖ ဖဆပလ ပဒိၣ်ပာ်ဖျါလၢ အထၢဖးဖီမုၢ်စရီဒီး န့ၢ်ဝ့သုးပဒိၣ်ထီၣ်ဝံၤအလီၢ်ခံ ပာ်ဖျါဝဲလၢအထၢဖးဖီမုၢ်စရီဘၣ်ဆၣ် ထံလီၢ်ကီၢ်ပူၤ တၢ်ဒုးအိၣ်သကုၤဆးတၢ်လၢကီၢ်ဒီဘ့ၣ်အဃိ တၢ်ထၢစရီတန့ၢ်ဘၣ်. န့ၣ်ဒၣ်ထဲလၢခူဒိၣ်ဝ့ၢ်ဒိၣ်တဖၣ် မ့မ့ၢ်သဝီလၢခိခိၣ်ပှၢ်ကျါဆူဝ့ၢ်ဆံးတဖၣ် မ့ၢ်ဒၣ်တၢ်တယာ်ဒွးဝဲန့ၣ်လီၤ. န့ၢ်ဝ့ပာ်ဖျါလၢအထၢဝဲလၢကီၢ်ဒီဘ့ၣ်ဖဲ 1974 နံၣ်န့ၣ် တမ့ၢ်စရီအမ့ၢ်အတီဘၣ်. အပှၤထၢစရီတဖၣ် လဲၤလီၤဆူဒူသဝီပူၤတဘူၣ်တတုၤဘၣ်. အပှၤတဖၣ်ဟးဆူတၢ်လီၢ်စှၤတီၤဒီး အသူအသံၣ်အါမးအဃိ ပှၤပၢၢ်ဆၢတၢ်ဖိတဖၣ်ခိးခးအီၤ အပှၤထၢစရီတနီၤဘၣ်ဒိ တနီၤသံ ဒီးဃ့ၢ်ကွံာ်ဝဲလီၤ. အိၣ်လၢခူဝ့ၢ်ဒူသဝီအဒိၣ် ဖဲသုးဆီလီၤအလီၢ် ကိးဒူသဝီခိၣ်စှၤဂၤ မၢအတၢ်ဟ့ၣ်အီၤပှၤမံၤပှၤသၣ် ဒီးမၤပှဲၤန့ၢ်အီၤလၢအစရီတဖၣ်န့ၣ်လီၤ. အဃိသတးဒီး ဖးဖီမုၢ်စရီလၢန့ၢ်ဝ့ထၢန့ၣ် တဘၣ်တတီၤလံၤတဂ့ၤဘၣ်. လီၤဆီဒၣ်တၢ်ကလုာ်ဒူၣ်တဖၣ်အနီၣ်ဂံၢ် ဟါမၢ်ဂီၢ်မုၢ်န့ၣ်လီၤ. န့ၢ်ဝ့န့ၣ် ပၢဘၣ်ဒၣ်ထဲဝ့ၢ်ဒိၣ်တဖၣ်ဒီးဝ့ၢ်ဆံးတနီၤလီၤ. ဒူသဝီလၢခိခိၣ်ကစၢၢ်ကျါတဖၣ် အိၣ်လၢပှၤပၢၢ်ဆၢတၢ်ဖိတဖၣ်အစုပူၤအဃိ ဟီၣ်ကဝီၤတဝာ်ဘျဲၣ် အိၣ်ဝဲလၢပှၤပၢၢ်ဆၢတၢ်ဖိအစုပူၤန့ၣ်လီၤ. န့ၢ်ဝ့အတၢ်ထၢဖးဖီမုၢ်စရီန့ၣ် တၢ ဒိးသန့ၤအသးလၢ 1931 နံၣ်ဖးဖီမုၢ်စရီ, ခံ ဒွးတယာ်ပှၤအါထီၣ်လၢနံၣ်တဖၣ်အပူၤအဃိ န့ၢ်ဝ့သုးပဒိၣ်လၢအမ့ၢ်ပယီၤကလုာ်ဒူၣ်လၢအဆီၣ်ဘံၣ်ဆီၣ်ဘၢကလုာ်ဒူၣ်ခဲလၢာ် လၢထံလီၢ်ကီၢ်ပူၤအံၤ ကမၤဟါမၢ်ကလုာ်ဒူၣ်တဖၣ်အါမးန့ၣ် ဖျါတြၢၤကလာ်လီၤ. တၢ်ထၢဖးဖီမုၢ်စရီလၢကီၢ်ပယီၤပူၤလၢ 1931 နံၣ်မ့ၢ်ဂ့ၤ, လၢတချုး 1931 နံၣ်ဘၣ်မ့ၢ်ဂ့ၤန့ၣ် အိၣ်ဒီးအတၢ်လီၤတူာ်လီၤကာ်အါမးဒီး ကလုာ်ဒူၣ်တဖၣ် တတူၢ်လိာ်ဖးဖီမုၢ်စရီတဖၣ်န့ၣ်လံၤတဂ့ၤဘၣ်. တၢ်တူၢ်လိာ်တကဲဘၣ်အဂ့ၢ်တဖၣ်အကျါမ့ၢ်ဝဲ တၢ တၢ်နီၤဖးပှၤကလုာ်န့ၣ် တမ့ၢ်လၢအတၢ်ဟဲလီၤစၢၤအသွံၣ် အကလုၢ်ဒၣ်ဝဲအဖီခိၣ်ဘၣ်. မ့မ့ၢ်လၢအတၢ်ကတိၤအဖီခိၣ်န့ၣ်လီၤ. ကလုာ်ဒူၣ်အကျါဒ် မိၢ်, ကညီ, ယိၤတဖၣ် လၢအကတိၤဘၣ်ဒၣ်ထဲပယီၤန့ၣ် အိၣ်ဂီၢ်မုၢ်ဒီးပှၤတဖၣ်အံၤ လၢဖးဖီမုၢ်စရီအပူၤန့ၣ် တူၢ်ကဲထီၣ်ဝဲလၢပယီၤန့ၣ်လီၤ. တၢ်ဂ့ၢ်အိၣ်ဝဲလွံၢ်မံၤလၢကလုာ်ဒူၣ်တဖၣ် ကတိၤက့ၤအကျိာ်တဘၣ် လဲလိာ်က့ၤအကျိာ်လၢပယီၤကျိာ်န့ၣ်လီၤ. တၢ်ဒုးမၤနၢၤမၤထးအီၤ, ပှၤမၤနၢၤအီၤ, ပှၤမၤဆူၣ်အီၤ, ပှၤဆီၣ်တံၢ်အီၤ, ဒီးဘၣ်ကတိၤက့ၤပှၤဂၤအကျိာ်, ခါ တၢ်ယူၢ်တံၢ်ယူၢ်လီၤအီၤဒီး တၢ်ဆီၣ်တံၢ်မၤနၢၤအီၤတစုဃီ, တၢ်တဟ့ၣ်အခွဲးလၢကမၤလိအလံာ်အလဲၢ်, အကျိာ်, တၢ်မၤဟးဂီၤတၢ်ဆဲးတၢ်လၤ, ဒီးလုၢ်လၢ်ထူသနူတဖၣ်အဃိ လၢခံကဲထီၣ်က့ၤပယီၤကလုာ်, ဂးဆံး, တၢ်အိၣ်လီၤဖးဒီးအပှၤကလုာ်ဒၣ်ဝဲ, အိၣ်လီၤဖျိးလၢကလုာ်ဒိၣ်ကဆူးကတ့ၢ် လၢတၢ်ဖံးအီၣ်မၤအီၣ်ဒီး တၢ်ထီၣ်ဖိန့ၣ်မးအဃိ, ဟးအိၣ်လီၤဖျိးလၢကလုာ်ဒိၣ်တဖၣ်အကျါ, အိၣ်လီၤဖးဒီးအပှၤကလုာ်ဒၣ်ဝဲ, ဒီးကတိၤထဲကလုာ်ဒိၣ်အကျိာ်အဃိ, ယံာ်ယံာ်တသ့လၢအကျိာ်ဒၣ်ဝဲဘၣ်. ဃၣ်ဒိၣ်, တၢ်ထံၣ်ဒိၣ်ပာ်ဒိၣ်ဒီးသူက့ၤပှၤဂၤအကျိာ်, ကလုာ်ဒူၣ်အကျါမ့ၢ်ဂ့ၤ, ပယီၤကလုာ်ဒူၣ်တဖၣ် လဲၤထီၣ်လဲၤထီ, ဒိၣ်စိ န့ၢ်စိန့ၢ်ကမီၤအဃိ, ကလုာ်ဒူၣ်အကျါပှၤတနီၤ ထံၣ်ဒိၣ်ပယီၤတဖၣ် ထံၣ်ဆံးက့ၤအပှၤကလုာ်ဒၣ်ဝဲဒီး လၢကန့ၢ်တၢ်ဖံးတၢ်မၤတၢ်လီၢ်တၢ်လၤအဂီၢ် ကိးလီၤက့ၤအသးလၢပယီၤ, ကတိၤက့ၤပယီၤအကျိာ်န့ၣ်လီၤ. လီၤဆီဒၣ်တၢ်မုၢ်မဆါတနံၤအံၤ ကလုာ်ဒူၣ်ဖိအဂၤတဖၣ် မ့ၢ်ကိးလီၤအမံၤဒ်အကလုာ်ဒၣ်ဝဲအသိးန့ၣ် တဖျိထီၣ်တၢ်ဒိးစဲး တန့ၢ်ဘၣ်တၢ်မၤအဃိ, တနီၤဘၣ်ကိးလီၤအသး ဘၣ်ကိးလီၤအမံၤဒ်ပယီၤအသိးန့ၣ် အိၣ်အါမးန့ၣ်လီၤ. ခံ, ပှၤဘၣ်မူဘၣ်ဒါ တၢ်ခိၣ်တၢ်နၢ်လၢအကွၢ်ဖးဖီမုၢ်စရီတဖၣ်ခဲလၢာ်ဃၣ်ဃၣ် မ့ၢ်ဒၣ်ပှၤပယီၤဖိဒီး ပှၤတဖၣ်အံၤမ့ၢ်ပှၤကဘျံးကဘျၣ်ဒီး မၤတၢ်တတီတလိၤ, မၤဟါမၢ်ကလုာ်ဒူၣ်နီၣ်ဂံၢ်လၢကျဲအဘိဘိန့ၣ်လီၤ. သၢ, လၢတၢ်ထၢစရီအပူၤ တၢ်တသံကွၢ်လီၤတံၢ်လီၤဆဲးဘၣ်. ပှၤမံၤမ့မ့ၢ် မီၣ်, မး, အူ, ဒီး ဒ်န့ၣ်အသိးဒီး ပာ်လီၤဝဲလၢအမ့ၢ်ပယီၤလီၤ. လွံၢ်, ကလုာ်ဒူၣ် ဗုဒ္ဓဘာသာဖိတဖၣ် တၢ်ပာ်လီၤအီၤဒ်ပယီၤ. ယဲၢ်, ကလုာ်ဒူၣ်ဖိတဖၣ်စ့ၢ်ကီး အတၢ်နုာ်ပၢနးဘှါဆံးဝဲစှၤဝဲဒီး တပာ်လံာ်ပာ်ကါတၢ်ဘၣ်. တၢ်လီၢ်အါတီၤ ပှၤဘၣ်ယိၣ်ဘၣ်ဘီတၢ်အကလုာ်ကလုာ်အဃိ တဟ့ၣ်စရီလၢလၢပှဲၤပှဲၤဘၣ်ဘၣ်တီတီဘၣ်. ဃု, ဖဲတၢ်ထၢဖးဖီမုၢ်စရီလၢ 1931 နံၣ်န့ၣ် တၢ်လီၢ်လၢကစၢၢ်ကျါ ကချ့ၣ်ကီၢ် 2800 စကွဲမံလးန့ၣ် တၢ်ပာ်တ့ၢ်အီၤ တၢ်တထၢအီၤဘၣ်. တၢ်စံးဝဲလၢကစၢၢ်ထီတၢ်လဲၤတၢ်က့ၤကီး သ့ၣ်ပှၢ်တီၣ် တၢ်ဖံးအီၣ်မၤအီၣ်တသ့ ပှၤတအိၣ်တဆိးဘၣ်န့ၣ်လီၤ. လၢတၢ်ဂ့ၢ်အဖီခိၣ်တဖၣ်အဃိ ကလုာ်ဒူၣ်တဖၣ် အနီၣ်ဂံၢ်ဟါမၢ်လီၤ ဆံးလီၤစှၤလီၤဒီး ပယီၤကလုာ်ဒူၣ်တဖၣ်အနီၣ်ဂံၢ်ဒိၣ်ဝဲအါဝဲန့ၣ်လီၤ. ပမ့ၢ်ထိၣ်သတြီၤစရီလၢတၢ်ဖီလာ်ခံခါအံၤ ပထံၣ်တၢ်လီၤဆီဖးဒိၣ်ဒီး ထံၣ်သ့ၣ်ညါတၢ်ဂ့ၢ်တဖၣ်လီၤတံၢ်လီၤဆဲးန့ၣ်လီၤ. စရီ 1, 1931 နံၣ် ဖးဖီမုၢ်စရီ, တၢ်ဟံးန့ၢ်လၢတၢ်ကတိၤကျိာ်အဖီခိၣ်, ဆၢတရံးကး ထံဖိကီၢ်ဖိတဖၣ်, ပယီၤ 9,806,2694, ကညီ 1,304,3066, ယိၤ 1,022,1917, ခၠီ 3,043,856, မိၢ် 3,05249 48, ပလီၢ်ဝါ 1,076,024, ကခ့ၣ် 1,053,897, မူဆိလါဟူၣ် 93,052, စခဲ 35,237, မရူ 1,094,094, မလ့ 6,368, နၤဂၤ 4,201, မၢ် 947. စရီ 2, 1975 နံၣ် ကလုာ်ဒူၣ်တဖၣ်အတၢ်တဲာ်ယၢ်စရီ, တၢ်လီၤစၢၤဒ်သွံၣ်အဖီခိၣ်, ဆၢတရံးကး ထံဖိကီၢ်ဖိဒၣ်ဝဲတဖၣ်, ကညီ ယဲၢ်ဖီၣ်သၢကကွဲၢ်, ယဲၢ်ဖီၣ်ယဲၢ်ကကွဲၢ်, ကရ့ၣ်နံၤပဒီကညီအဂၤ ဖီခံကကွဲၢ်, ပအိၣ်တီသူ ဖီသၢကကွဲၢ်, ယိၤ လွံၢ်ဖီဝးကကွဲၢ်, မိၢ် ခံဖီဝးကကွဲၢ်, ရခၢၣ် တၢဖီယဲၢ်ကကွဲၢ်, ခၠီ ဖီဃိးကကွဲၢ်, ပလီၢ် ဖီနွံကကွဲၢ်, ကခ့ၣ် ဖီယဲၢ်ကကွဲၢ်, လါဟူၣ် ဖီလွံၢ်ကကွဲၢ်, ဝါလဝး ဖီခံကကွဲၢ်, နၤဂၤ လံၣ်ၡီ ယိၤတရူ ဒနူၣ် အ့ဒီးအဂၤ ဖီလွံၢ်ကကွဲၢ်, ပယီၤ 13 ဖီဝးကကွဲၢ်, ထံဂုၤကီၢ်ဂၤ တၢဖီဝးကကွဲၢ်, ဆၢတရံးခး ထံဂုၤကီၢ်ဂၤဖိ, အ့ဒံယၤ ကီၢ်လၤသူ 1,079,821 ဂၤ, တရူး 1,078,316 ဂၤ, ယူရပၤဖိကီၢ်လၤဝါ 27,895 ဂၤ, ပှၤဂုၤပှၤဂၤ 2,821 ဂၤ, ခဲလၢာ် တကဘီလွံၢ်ကကွဲၢ် ဃုကလီၢ် လွံၢ်ကလး နွံကထိ နွံကယၤယဲၢ်ဆံခွံဂၤန့ၣ်လီၤ. တၢ်ထိၣ်သတြီၤ 1931 ဖးဖီမုၢ်စရီ, တၢ ပှၤနီၣ်ဂံၢ်ခဲလၢာ် 14 ဖီဃုကကွဲၢ်, ခံ ပယီၤဖိ ခွံဖီဃိးကကွဲၢ်, သၢ ကလုာ်ဒူၣ်ခဲလၢာ် သၢဖီလွံၢ် 27 မျးကယၤ, လွံၢ် ကလုာ်ဒူၣ်တပာ်ဃုာ် ထံဂုၤကီၢ်ဂၤဖိအိၣ် ပှၤပယီၤဖိ သၢပူတပူဃၣ်ဃၣ်, ယဲၢ် ပယီၤအိၣ်အါန့ၢ်ကညီဃိးစး, 1975 နံၣ်စရီ တၢ်တဲယၢ်ဒွးကွၢ်, တၢ ပှၤနီၣ်ဂံၢ်ခဲလၢာ် 30 ကကွဲၢ်, ခံ ပယီၤ 13 ကကွဲၢ်, သၢ ကလုာ်ဒူၣ်ခဲလၢာ် 16 ကကွဲၢ်, 53 မျးကယၤတဝာ်ဘျဲၣ်, လွံၢ် ကလုာ်ဒူၣ်ခဲလၢာ်တပာ်ဃုာ်ထံဂုၤကီၢ်ဂၤဖိ အါန့ၢ်ပယီၤဖိ သၢပူလွံၢ်ပူ, ယဲၢ် ပယီၤအိၣ်အါန့ၢ်ကညီသၢစး, တိၢ်နီၣ်, တၢ လၢ 1931 နံၣ် ဖးဖီမုၢ်စရီပူၤ ရခၢၣ် ဒနူၣ် အ့ဖိ ဒဝဲၢ် ကဒူးကနၣ်တဖၣ်ခဲလၢာ် ပာ်ဃုာ်လၢပယီၤစရီပူၤ, ခံ 1931 နံၣ် ဖးဖီမုၢ်စရီပူၤ ကရ့ၣ်နံၤ ပဒီ ပြဲး မနူမနီ ဒီးပအိၣ်လၢကီၢ်မိၢ်ပှၢ်အပူၤတဖၣ် ပာ်ဃုာ်လၢကညီစရီအပူၤ, ပအိၣ်လၢယိၤကီၢ် ကညီသူကညီဝီ တိၤပျ့လၢယိၤကီၢ် ပာ်ဃုာ်လၢယိၤစရီပူၤ, သၢ လၢ 1931 နံၣ် ဖးဖီမုၢ်စရီပူၤ လံၣ်ၡီ ယိၤတရူး အံၣ်ကီ မၠီၣ် ဒ်န့ၣ်အသိးတဖၣ်တဖျါဘၣ်. လွံၢ် လၢ 1931 နံၣ် ဖးဖီမုၢ်စရီပူၤ ကခ့ၣ်ကီၢ်ကစၢၢ်ကျါ တၢ်လီၢ် area 28,000 square မံလး တၢ်တထၢစရီဘၣ်. လွံၢ် ပယီၤကလုာ်ဒူၣ်တဖၣ်အတၢ်ဆီၣ်ဘံၣ်ဆီၣ်ဘၢ တၢ်စံၣ်စိၤတဲစိၤတဖၣ်ပာ်ဖျါထီၣ်ဝဲဒၣ်လၢ ပှၤကလုာ်လၢအအိၣ်လၢကီၢ်ပယီၤပူၤခဲအံၤတဖၣ် မ့ၢ်ပှၤထူလံၤဖိတဖၣ် ဟဲဝဲလၢတၢ်လီၢ်အဂၤဒီး ပှၤကလုာ်ကညီ ယိၤ မိၢ်ဒီးဆီတဖၣ် ဟဲနုာ်လၢကီၢ်တဘ့ၣ်အံၤအပူၤဆိန့ၢ်ဒံးပယီၤ, မ့မ့ၢ်ပယီၤတခီ ဟဲနုာ်လီၤလၢခံ ဒီးဆီၣ်တံၢ်မၤနၢၤကလုာ်တဖၣ် သူတၢ်ဆီၣ်ဘံၣ်ဆီၣ်ဘၢအကျဲသၢဘိလၢအမ့ၢ် တၢ တၢ်ဒုးသံမၤပျီအီၤ, ခံ တၢ်ယူၢ်လီၤအီၤ, သၢ လၢတၢ်စံၣ်ဘိစံၣ်ဃါတၢ်ကျဲကျီသွံၣ် ခီဖျိတၢ်တီၢ်ဖိန့ၢ်မး တၢ်မၤတရီတပါမၤဆူၣ်မၤစိး ပယီၤကလုာ်ဒိၣ်စိတဖၣ် သူကျဲသၢဘိအံၤ စးထီၣ်လၢအဟဲနုာ်လီၤလၢကီၢ်ပယီၤအံၤအပူၤ တစိၤဘၣ်တစိၤတုၤလီၤလၢ န့ၣ်ဝ့စးယူၣ်သုးပဒိၣ်အစိၤခဲအံၤလီၤ. ဒီးမုၢ်မဆါတနံၤအံၤ ကလုာ်ဒူၣ်တဖၣ် တူၢ်ဘၣ်တၢ်ဆီၣ်ဘံၣ်ဆီၣ်ဘၢတဖၣ်လၢကျိကွာ်ခဲလၢာ်အပူၤလီၤ. လၢထံဂုၤကီၢ်သဲးတခီ တၢ်ဆီၣ်ဘံၣ်ဆီၣ်ဘၢအီၤ, လၢမုၢ်ကျိၤဝဲၤကွာ်တခီ တၢ်အီၣ်တူၢ်အီၣ်ကလီအီၤ, လၢတၢ်ဆဲးတၢ်လၤတခီ တၢ်ယူၢ်တံၢ်အီၤ, လၢကလုာ်ဂ့ၢ်ဝီတၢ်ဒုးကဲကုၢ်မုၢ်ဒီး လၢသုသ့ၣ်တခီ တၢ်ဒုးမၤသံမၤဝီ မၤပျီကွံာ်အီၤန့ၣ်လီၤ. ပယီၤကလုာ်ဒူၣ်အစိလၢအန့ၢ်စိန့ၢ်ကမီၤတဖၣ်န့ၣ် ဆီၣ်ဘံၣ်ဆီၣ်ဘၢကလုာ်ဒူၣ်တဖၣ်တကးဘၣ် ဆီၣ်ဘံၣ်ဆီၣ်ဘၢအီၣ်တူၢ်အီၣ်ကလီထံဖိကီၢ်ဖိတဖၣ်ခဲလၢာ် ပာ်ဃုာ်ဒီးအပှၤကလုာ် ပှၤပယီၤဖိကဒဲကဒဲဒၣ်ဝဲဒီး လီၤဆီဒၣ်တၢ် ပှၤမၤတၢ်ဖိဒီး ပှၤထူစံာ်လိာ်ပှဲၤစ့ၢ်ကီးန့ၣ်လီၤ. ဘၣ်ဆၣ်ကလုာ်ဒူၣ်တဖၣ် တူၢ်ဘၣ်တၢ်ဆီၣ်ဘံၣ်ဆီၣ်ဘၢခံမံၤခံကထၢလၢအမ့ၢ် တၢ လၢပှၤကလုာ်ဂ့ၢ်ဝီတကပၤ, ခံ လၢပှၤအတီပတီၢ်တကပၤန့ၣ်လီၤ. အဃိသတးဒီး ကလုာ်ဒူၣ်တဖၣ်အတၢ်ပၢၢ်ဆၢ မ့ၢ်လၢအတၢ်သဘျ့ ဒီးအတၢ်ထူၣ်ဖျဲးအဂီၢ်န့ၣ်လီၤ. လၢကီၢ်ပယီၤကလုာ်ဒူၣ်အတၢ်ဆီၣ်ဘံၣ်ဆီၣ်ဘၢအဃိ ကလုာ်ဒူၣ်တဖၣ်န့ၣ် တၢ အိၣ်တ့ၢ်လၢတၢ်လီၢ်ခံ တကးဘၣ် တၢ်ဆီၣ်ကဒါက့ၤအီၤဆူခံ ဒီးအတၢ်လဲၤထီၣ်လဲၤထီဆံးစှၤတအိၣ်ဒၣ်လဲာ်ဘၣ်န့ၣ်လီၤ. ခံ ကဲထီၣ်က့ၤကလုာ်ဆံးကလုာ်စှၤတဖၣ်, သၢ ဘၣ်တၢ်ကိးအီၤသ့ၣ်ညါအီၤဒ်ပှၤကစၢၢ်ခိၣ်ဖိအသိး, လွံၢ် လၢဖုၣ်ကီၢ်စိတၢ်ကိးအီၤဒၣ်လဲာ်လၢပယီၤကစၢၢ်ခိၣ်ဖိ, ယဲၢ် ဘၣ်တၢ်ထံၣ်အီၤကိးအီၤဒီး ပာ်ကဲဒၣ်အီၤဒ်ပှၤရၢၢ်ပှၤစၢၤ ပှၤမံၤစကူးဖိအသိးန့ၣ်လီၤ. တၢ်လဲၤထီၣ်လဲၤထီဆံးစှၤ လီၤဆီဒၣ်တၢ် ကညီဖိလၢတဘျီဖျိစိလၢပှၤဂၤအမဲာ်ညါ လၢအပာ်ဃုာ်ဒီးပယီၤအမဲာ်ညါ လၢတၢ်တဘျုးမံၤအပူၤန့ၣ် ခဲအံၤဘၣ်ဂုာ်က့ၤအခံခဲလၢာ် အိၣ်တ့ၢ်လၢတၢ်လီၢ်ခံလၢတၢ်ကိးမံၤအပူၤန့ၣ်လီၤ. ယဲၢ် ကီၢ်ပယီၤကလုာ်ဒူၣ်အတၢ်ပၢၢ်ဆၢအတၢ်လီၤဆီတဖၣ် တုၤမ့ၢ်ပသ့ၣ်ညါကလုာ်ဒူၣ်တဖၣ်လၢ ကီၢ်ပယီၤပူၤအံၤ အတၢ်ပၢၢ်ဆၢအဂ့ၢ်အကျိၤလီၤတံၢ်လီၤဆဲးဒီး ပထံၣ်သ့ၣ်ညါဘၣ်လၢကလုာ်ဒူၣ်အတၢ်ပၢၢ်ဆၢ လၢကီၢ်ပယီၤပူၤအံၤ တဒ်သိးဒီးတၢ်ပၢၢ်ဆၢလၢပှၤကလုာ်ဂၤတဖၣ် လၢထံဂုၤကီၢ်ဂၤအပူၤဘၣ်. တၢ်လီၤဆီတဖၣ်မ့ၢ်ဒ်အဖီလာ်အံၤအသိးန့ၣ်လီၤ. တၢ ကလုာ်ဒူၣ်လၢကီၢ်ပယီၤပူၤတဖၣ် ဂဲၤဆၢထၢၣ် ဟံးထီၣ်စုကဝဲၤ ဂဲၤဆၢထၢၣ်ပၢၢ်ဆၢဒုးထီဒါတၢ်န့ၣ် တမ့ၢ်လၢပှၤကလုာ်ဂၤတဖုဖု ထံကီၢ်ဂၤတဘ့ၣ်ဘ့ၣ် ဟံးစထီၣ်အဂံၢ်အဘါ မၢန့ၢ်ဆီၣ်ခံ အူကဖိထီၣ်န့ၢ်အသွံၣ် မၤစၢၤအီၤအဃိဘၣ်. တုၤမ့ၢ်ကညီဖိတဖၣ်စးထီၣ်ပၢၢ်ဆၢတၢ်ဒီး ဒုၣ်ဒါတဖၣ်တဲဝဲလၢ အဲကလံးဟ့ၣ်ဆူၣ်ထီၣ်အဂံၢ်အဘါမၤစၢၤအီၤန့ၣ်လီၤ. ကီၢ်ပယီၤနီၣ်တယၢ်ဝီ Communist Party န့ၣ် ပအၢ KNDO ဒ်အမ့ၢ်ထွံၣ်ပျုၢ်တဖုအသိးလီၤ. ဒီးကီၢ်ပယီၤနီၣ်တယၢ်ဝီ Communist Party တခီ ပအၢဘၣ်အူကၠံဒ်အမ့ၢ် ပှၤမၤလဲၢ်အီၣ်ကီၢ်အနီၣ်လဲၢ်န့ၣ်လီၤ. တုၤမ့ၢ်ပှၤယိၤဖိတဖၣ်စးထီၣ်အတၢ်ပၢၢ်ဆၢလၢ 1958 နံၣ်သတးဒီး ကီၢ်ပယီၤအ Communist Party စ့ၢ်ကီး စံးဝဲလၢယိၤအတၢ်ပၢၢ်ဆၢမ့ၢ် အမဲရကၤပှၤမၤလဲၢ်အီၣ်ကီၢ်တဖၣ်အနီၣ်လဲၢ်ဒီး အိၣ်ဖှိၣ်ကျဲၤဒံးဝဲလၢ ကပာ်ဖှိၣ်အသးဒီးဒုၣ်ဒါလၢ တၢ်ဆီၣ်လီၤကွံာ်ယိၤတၢ်ပၢၢ်ဆၢအဂီၢ်န့ၣ်လီၤ. ခံ ကလုာ်ဒူၣ်လၢကီၢ်ပယီၤအပူၤတဖၣ် အတၢ်ပၢၢ်ဆၢအံၤန့ၣ် တမ့ၢ်လၢကရၢတဖုဖုဧိၤတီခိၣ်ရိၣ်မဲအီၤအဃိဘၣ်. လၢကီၢ်ပယီၤ Communist Party အတၢ်ပာ်ဖျါ ပၣ်တံၣ်တၢ်စံၣ်စိၤတဲစိၤအပူၤန့ၣ် ပာ်ဖျါထီၣ်ဝဲဒၣ်လၢ 1988 နံၣ် လါမၢ်ၡး 28 သီ ကီၢ်ပယီၤ Communist Party အကျိသီၣ်ဝံၤတကတီၢ်ဃီ ကလုာ်ဒူၣ်လၢကီၢ်ပယီၤပူၤတဖၣ်အတၢ်ပၢၢ်ဆၢအိၣ်ထီၣ်ဝဲဒၣ်န့ၣ်လီၤ. မိၢ်စံးအသးလၢအဝဲသ့ၣ် ဘၣ်ကပၤအတၢ်တီခိၣ်ရိၣ်မဲအဃိ ကလုာ်ဒူၣ်တဖၣ်စးထီၣ်တၢ်ပၢၢ်ဆၢတၢ်ဒုးန့ၣ်လီၤ. အဝဲအံၤတမ့ၢ်တတီလ့ၤတက့ၢ်ဘၣ်. ကလုာ်ဒူၣ်တၢ်ပၢၢ်ဆၢလၢကီၢ်ပယီၤအပူၤအံၤတဖၣ်ခဲလၢာ်န့ၣ် တမ့ၢ်လၢပှၤကလုာ်ဂၤတဖုဖု ထံဂုၤကီၢ်ဂၤတဘ့ၣ်ဘ့ၣ် ဟ့ၣ်ဂံၢ်ဟ့ၣ်ဘါမၤစၢၤဆီၣ်ထွဲအီၤအဃိဘၣ်. တမ့ၢ်လၢကရၢတဖုဖုတီခိၣ်ရိၣ်မဲအီၤအဃိဘၣ်. မ့မ့ၢ်ပယီၤကလုာ်ဒူၣ်တဖၣ် တၢ်ဆီၣ်တံၢ်မၤနၢၤ နးတူၢ်ဖီၣ်တူၢ်အဃိဒီး ခီဖျိအတၢ်တူၢ်ဘၣ်ခီၣ်ဘၣ်တဖၣ်အဃိ တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် ဟ့ၣ်အီၤတၢ်သ့ၣ်ညါ မ့ၢ်တဒုးတၢ်ဒီးကသံ, မ့ၢ်တဲအဒိသံကဘၣ်ဂဲၤဆၢထၢၣ်ဒုးတၢ်လၢ အတၢ်သဘျ့ဒီးတၢ်ထူၣ်ဖျဲးအဂီၢ်န့ၣ်လီၤ. သၢ ကလုာ်ဒူၣ်လၢကီၢ်ပယီၤပူၤတဖၣ်ခဲလၢာ် လၢအတၢ်ပၢၢ်ဆၢဒုးတၢ်အပူၤန့ၣ် က အိၣ်ဒီးအဟီၣ်ကဝီၤလီၤဆီဒၣ်ဝဲစုာ်စုာ်, ခ အိၣ်ဒီးအသုးအသ့ၣ်ဒၣ်ဝဲစုာ်စုာ်, ဂးဆံး အိၣ်ဒီးပၣ်တံၣ်တၢ်ကရၢကရိလီၤဆီဒၣ်ဝဲစုာ်စုာ်, ဃးဒိၣ် အိၣ်ဒီးအတၢ်ပၢၢ်ဆၢအကျဲအကပူၤလီၤဆီဒၣ်ဝဲစုာ်စုာ်, တနီၤအတၢ်ပၢၢ်ဆၢအကျဲအကပူၤ အလၢအပှဲၤမ့ၢ်တအိၣ်သနာ်က့ အိၣ်ဒီးအတၢ်တိာ် တၢ်ပညိၣ်ဒီးတၢ်မၤကျဲခိၣ်သ့ၣ် တၢ်ရဲၣ်တၢ်ကျဲၤတဖၣ်န့ၣ်လီၤ. ပၣ်တံၣ်တၢ်ကရၢကရိလၢအတီခိၣ်ရိၣ်မဲကလုာ်အတၢ်ပၢၢ်ဆၢတဖၣ်န့ၣ်မ့ၢ်ဝဲ ကညီတၢ်ပၢၢ်ဆၢ ခဲအံၤ KNU, ကရ့ၣ်နံၣ်တၢ်ပၢၢ်ဆၢ ကရင်နီအမျိုးသားတိုးတက်ရေးပါတီ KNPP, ပတီၢ်တၢ်ပၢၢ်ဆၢ ကယားပြည်သစ်ပါတီ KNLP, မိၢ်တၢ်ပၢၢ်ဆၢ မွန်ပြည်ပါတီ NMSP, ယိၤတၢ်ပၢၢ်ဆၢ ရှမ်းပြည်တိုးတက်ရေးပါတီ SSPP, ကချင်တၢ်ပၢၢ်ဆၢ ကချင်လွတ်မြောက်ရေးအဖွဲ့ချုပ် KIO, ပအိၣ်တၢ်ပၢၢ်ဆၢ ရှမ်းပြည်လူမျိုးများလွတ်မြောက်ရေးအဖွဲ့ ယလလဖ ဒီးပအိၣ်အမျိုးသားရေးအဖွဲ့ချုပ် ပအမဖ PNO, ပလောင်တၢ်ပၢၢ်ဆၢ ပလောင်ပြည်လွတ်မြောက်ရေးအဖွဲ့ PSLF, လါဟူးတၢ်ပၢၢ်ဆၢ လားဟူအမျိုးသားတိုးတက်ရေးပါတီ LNO, ချီတၢ်ပၢၢ်ဆၢ ဇိမံအမျိုးသားတပ်ဦး CNF, ရခၢၣ်တၢ်ပၢၢ်ဆၢ ရခိုင်ပြည်လွတ်မြောက်ရေးပါတီ ALP, ယိၤတရူးတၢ်ပၢၢ်ဆၢ ရှမ်းညီညွတ်ရေးတပ်မတော် SURA ဒီးအဂၤတဖၣ်န့ၣ်လီၤ. တၢ်သ့ၣ်တဖၣ်အံၤ မ့ၢ်အပာ်ဖျါထီၣ် ကလုာ်ဒူၣ်အတၢ်ပၢၢ်ဆၢလၢကီၢ်ပယီၤပူၤအံၤအတၢ်လီၤဆီန့ၣ်လီၤ. ထံဂုၤကီၢ်ဂၤအတၢ်ပၢၢ်ဆၢတဖၣ် ပာ်ဖျါဝဲဒၣ်လၢ ပၣ်တံၣ်ကရၢတဖု တီခိၣ်ရိၣ်မဲအီၤ, မ့တမ့ၢ်ကရၢဖိတဖုစူၤရိအိၣ်ဖှိၣ် တီခိၣ်ရိၣ်မဲအီၤန့ၣ်လီၤ. တၢ်လီၤဆီတၢ်အိၣ်သးဒ်အံၤအသိးတဖၣ် ဟဲအသးလၢ တၢ်ဟဲခီဖျိအတၢ်သ့ၣ်ညါတဖၣ်အဃိ, ဒီးတၢ်ဝံယိးထီၣ်တၢ်စံၣ်စိၤတဲစိၤအမူအဒါန့ၣ်လီၤ.